ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ ဟဲကဘဲးဒိၣ်မး တဟါညါန့ၣ် ဘၣ်မတၤဒ်လဲၣ် ယတၢ်မၤအိၣ်တစဲးဖိနီၤ လၢယတ့ထီၣ်တၢ်လီၢ်တၢ်ကျဲတခါ ဒီးစီၤကျိၣ်ဟဲမၤစၢၤယၤက့ လၢတၢ်သူၣ်အိၣ်သးအိၣ်အဃိဒီး အဝဲပၢၢ်ဃီဒီး ဖီၣ်စၢၤယတၢ်မၤ တုၤလၢမုၢ်ဟါလီၤ. ပကတဲမးဒ်န့ၣ်နီၤ တၢ်မၤဃီဒုးမ့ၢ်ဝဲဒၣ်တၢ်တ့ဝဲဒၣ်ကုၤအလီၢ် လၢ ပှၤကဟ့ၣ်ပှၤမး ပကဘုၣ်အီၤကုၤ ကသူၣ်အီၤကုၤ ဘၣ်ဃးလၢ bank ထကစီၣ် ပကတဲမးဒ်န့ၣ်နီၤ ပဒိၣ်တၢ်မၤစၢၤမး ပတဲမးလိၤလိၤ တဂၤအကျီၢ် 50 အလိၣ် 50 ယဲန့ၣ်နီၤ ပှၤလၢအဘၣ်ထွဲဘၣ်ဃးသ့ၣ်တဖၣ် အိၣ်ဒီးတၢ် အၢၣ်လီၤအီလီၤဘၣ်သကိးသ့ၣ်တဖၣ် ဒီးဟဲမၤစၢၤယၤဒီး ယတဲအီၤလၢ အီၣ်တလၢအီၣ်တကၠီဘၣ် ပကအီၣ်နၤဒီးပှၤန့ၣ် ပၢပၢလီၤ ယကတဲအီၤ ချီဆံၣ်အီၣ် မ့ၢ်ဖီအီၣ်ဃူအထံဧါ မ့ၢ်ကကၠီၣ်ဒီး မတၤဒ်လဲၣ်ဒ်သ့လီၤ ယတဲအီၤ တၢ်ဘျုးဒိၣ်မးလၢနမၤစၢၤယၤ ယတဲအီၤဒ်န့ၣ်မးနီၤ ဒီးယဘၣ်စံးဘျုးအီၤဒိၣ်မးစ့ၢ်ကီးလီၤနီၤ. ဒီးတဟါညါတၢ်ကစီၣ်န့ၣ် ယဟံးန့ၢ်တၢ်ကစီၣ်တခါအံၤန့ၣ် လၢ Thairath TV အတၢ်ကစီၣ်နီၤ ဘၣ်ဃးလၢ တၢ်ကစီၣ်န့ၣ်အိၣ်ဝဲဒၣ်ခံခါ တၢတခါန့ၣ် ဘၣ်ဃးလၢ ကီၢ်ခိၣ်အသီတဂၤအံၤ ကနီၤဝဲဒၣ်စ့တဂၤ 10000 ဘး. တၢ်ကစီၣ်ခံခါတခါန့ၣ် ပှၤဆါတၢ် ကၠီၣ်တဲၣ်သူတၢ်ကတိၤကိးဝဲဖီၣ်ခါ မဲာ်ခါသ့ၣ်တဖၣ်နီၤ ပှၤလၢအဆါတၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ် ဘၣ်ကီဘၣ်ခဲ ပကတဲမးနီၤ တၢန့ၣ် အဝဲ ကီၢ်ခိၣ်အသီတဂၤ အိၣ်ဒီးတၢ်အၢၣ်လီၤလၢကနီၤဝဲစ့တဘျီဒီးခံဘျီန့ၣ်လၢ စ့လီၤ. တၢ်ကစီၣ်ခံမံၤတမံၤ ဒ်သိးယတဲမကီၢ်န့ၣ်နီၤ တၢ်ကီတၢ်ခဲဘၣ်ဝဲဒၣ်ပှၤဆါတၢ်ပှ့ၤတၢ်သ့ၣ်တဖၣ် ကဲလဲၤကွၢ်တဝၢ်လၢတၢ်ကစီၣ် သကွီၣ်လၢအကစံးဝဲဒၣ်ဒ်လဲၣ်နီၤ. OK နီၤ, အဝဲဒၣ်ဘၣ်တၢ်သံကွၢ်ဝဲဒၣ် ကီၢ်ခိၣ်အသီတဂၤလၢပကိးလၢ အူအ့နီၤ, คุณแพทองธาร န့ၣ်နီၤ, အဝဲ ပှၤတဲအီၤလၢနက ဟ့ၣ်လီၤပှၤစ့ဆံးယံာ်လဲၣ်နီၤ, တဲမးလၢ September ဖဲ เดือนกันยา တလါညါ မ့ၢ်ကဲထီၣ်သးသ့ဧါ, ဒီးတဲဝဲဒၣ်လီၤတံၢ်လီၤနီၤ, ကဲထီၣ်သးသ့လီၤနီၤ, တၢတဘျီ ဒီးလၢခံဘျီတဘျီစ့ၢ်ကီးန့ၣ် တဲဝဲဒၣ်ကဟ့ၣ်ဝဲဒၣ်လၢစ့စ့ၢ်ကီးလီၤနီၤ, တဘၣ်လဲၤဟံးဝဲဒၣ်တၢ်လၢ ပှၤဆဲး ပတဲဒ်လဲၣ်နီၤ, တဘၣ်လဲၤဟံးအီၣ်တၢ်အီၣ်ဘၣ်, လဲၤလၢပှၤဆဲးလၢအမၤဝဲဒၣ် ပတဲဒ်လဲၣ် တၢ်အၢၣ်လီၤဒီး ပဒိၣ်သ့ၣ်တဖၣ်န့ၣ် နလဲၤဟံးန့ၢ်နစ့သ့ဒီး လီၤဆီဒၣ်တၢ်နီၤ, နမ့ၢ်တအဲၣ်ဒိးလဲၤဘၣ်မး ဟ့ၣ်တၢ်ဒိ, နမ့ၢ်အဲၣ်ဒိးလဲၤန့ၣ်နီၤ, စ့သ့ၣ်တဖၣ်အံၤ ပှၤလၢအအိၣ်ဒီး အ book bank န့ၣ် ကနုာ်ဝဲဒၣ်လၢ အ บัญชี ပူၤမး, ပကတဲလၢ ယိၤကျိာ်န့ၣ်လၢ บัญชี ပူၤနီၤ, လၢ bank အပူၤတထံၣ်ဃီ, တၢတဘျီ ဒီးခံဘျီတဘျီ အဝဲဒၣ်မ့ၢ်တၢ်ကတိၤလၢကီၢ်ခိၣ်အသီတဂၤလၢပကိးလၢ นายก อุ๋งอิ๋ง နီၤ, อุ๋งอิ๋ง အဝဲဒၣ်ကစံးဆၢဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်နီၤ. အဝဲဒၣ်တၢ်ကစီၣ်တခါအံၤန့ၣ် ဘၣ်တၢ်ပာ်ဖျါထီၣ်လၢ ကွဲးဝဲဒၣ်အမံၤလၢ ขีดเส้นใต้เมืองไทย နီၤ, အဝဲဒၣ်ယဟဲပျးကဒါက့ၤလၢပှၤကညီကျိာ်ယါန့ၣ်မ့ၢ်နီၤ. ဒီး တၢ်တရၢကွၢ်ဝဲန့ၣ် မ့ၢ်မၤဝဲဒ်အံၤန့ၣ် ကဟ့ၣ်ဝဲဒၣ်လၢစ့ခဲလၢာ်ခဲဆ့လီၤ. ပှၤပှဲၤဖုပှဲၤဒူၣ်လဲၣ်သ့ၣ်ညါဘၣ် ကဒိးန့ၢ်လၢစ့ခဲလၢာ်ခဲဆ့, ပှၤတနီၤနီၤတဲဝဲဒၣ်လၢကြၢးလၢဟ့ၣ်လၢစ့နီၣ်ဂံၢ်ခဲလၢာ်ခဲဆ့လီၤ. တကြၢးလၢ လဲၤဟ့ၣ်လၢကလဲၤထုးအီၣ်တၢ်အီၣ်တၢ်အီယါန့ၣ် အတဘၣ်ဘၣ်နီၤ. အဝဲဒၣ်တၢတဘျီခံဘျီတဘျီ တၢတဘျီန့ၣ် ကစးထီၣ်ဝဲဖဲတလါညါအံၤ တုၤလၢ အဝဲဒၣ်လါလၢာ်အသီ 30 န့ၣ် ကန့ၢ်ဝဲဒၣ်တၢတဘျီ, ဒီးခံဘျီတဘျီန့ၣ် ကစးထီၣ်ဝဲဒၣ်လၢ October ပကတဲမးလၢ ตุลา အဝဲ ဆီတလဲကဲထီၣ်က့ၤဝဲဒၣ် ไตรมาสที่ 1 လၢနံၣ် အသီတနံၣ်လၢ ปีงบประมาณใหม่ ပကတဲမးလိၤလိၤလၢနၢ်ပၢၢ်သ့ယါန့ၣ်မ့ၢ်နီၤ. ပှၤလၢ အကနၣ်ကၠီၣ်တဲၣ်ကျိာ်သ့ဒုး အကတယာ်ဝဲကဘၣ်လီၤမး ပှၤလၢအမၤတၢ်လၢ ရူၢ်လၢတ့သ့ၣ်တဖၣ် ไตรมาสที่ 1 ไตรมาสที่ 2 ไตรมาสที่ 3 ไตรมาสที่ 4 ကဲတၢ်မတၤဒုလဲၣ် မ့ၢ်တၢ်မတၤဒုလဲၣ် တၢ်တခါန့ၣ် အဝဲနၢ်ပၢၢ်ဝဲလီၤတံၢ်လီၤဆဲးလီၤ. ယတတဲအါလၢၤဘၣ်. အဃိသတးန့ၣ် တၢတဘျီခံတဘျီ မ့မ့ၢ်န့ၢ်လၢစ့န့ၣ် သၢတဘျီလွံၢ် တဘျီစ့ၢ်ကီး ကဒိးန့ၢ်ဝဲဒၣ်လၢစ့စ့ၢ်ကီး တၢ်တယာ်ကွၢ်ဝဲဒ်န့ၣ်, မ့ၢ်ဟ့ၣ်လၢစ့ဒီး ကဘၣ်ဟ့ၣ်ဝဲဒၣ်ကိးဘျီဒဲး တၢ်ကီတၢ်ခဲန့ၣ် ခါခါအံၤန့ၣ် မ့ၢ်ဝဲဒၣ်စ့န့ၣ် အိၣ်တကူလၢကလီၤဝဲဒၣ် ကမၤစၢၤဝဲဒၣ်ထံဖိကီၢ်ဖိတဘျီဃီကိးဂၤဒဲးဘၣ်န့ၣ်လီၤ. အဃိသတးန့ၣ် ကဃုထၢဆိဝဲဒၣ်လၢပှၤလၢ အလိၣ်ဘၣ်တၢ်မၤစၢၤနးတချုး ပဟ့ၣ်တၢ်အဒိပှၤဖိၣ်ဃဲမုၣ်ကမဲ ဒီး ပှၤလၢအတၢ်ဟဲနုာ်စှၤသ့ၣ်တဖၣ် နကလဲၤဃုသ့ၣ်ညါဒံးလီၤ. လဲၤကွၢ်လၢ อบต. တၢ်မၤလီၢ်န့ၣ် လၢကၠီပီထီ ပကိးမးလၢ ဂ့ၢ်ဝီတၢ်ရဲၣ်တၢ်ကျဲၤတၢ်ဂ့ၢ်တၢ်ကျိၤလၢန တၢ်အိၣ်မူအဂ့ၢ်ကျိၤ နဟံၣ်ဃီ နဟံၣ်ဖိဃီဖိအိၣ်ပှဲၤဂၤလဲၣ်, တနံၣ်န့ၣ်န့ၢ်အီၣ်ဆံးအါလဲၣ်, ဒီးတနံၣ်န့ၣ် နတၢ်ဟးထီၣ်နုာ်လီၤဆံးအါလဲၣ်န့ၣ် အဝဲဒၣ်န့ၣ် ဘၣ်တၢ်ထၢပာ်ဝဲဒၣ် အဝဲပကတဲမးခီၣ်မူနီၤ တၢ်ဂ့ၢ်တၢ်ကျိၤတခါ လီၤတံၢ်လီၤဆဲးအိၣ်ဝဲဒၣ်လၢ อำเภอ ဒီးလၢ อบต. အဝဲကဃုထၢဆိဝဲဒၣ်လၢကၠီပီထီတခါအံၤ, ဒီးလီၤဆီလၢပှၤလၢအအိၣ်ဒီး บัตรคนจน သ့ၣ်တဖၣ်နီၤ အဝဲဒၣ်အံၤ အဝဲ นายก တဲဝဲဒၣ်လၢအကစၢ်လီၤမး ဒီး တကမၣ်ဘၣ် ယဆိကမိၣ်သးလၢ ပှၤလၢအအိၣ်ခိးတၢ်သ့ၣ်တဖၣ်အံၤန့ၣ် ကတဲာ်ကတီၤနသးသ့လံ လၢတၢ်သူကျိၣ်သူစ့တခါအံၤအဂီၢ်န့ၣ် နကသူအီၣ်ဒ်လဲၣ်သ့ၣ်ညါဘၣ်တၢ် ပဒိၣ်ဟ့ၣ်နၤလံဒီး နကဘၣ်ဟံးဝဲန့ၣ် ဒီးနကဘၣ်သူအီၣ်ဝဲစ့ၢ်ကီးန့ၣ် ဒီးမ့ၢ်စ့ၢ်ကီးတၢ် မုၢ်လၢ်တခါလၢပှၤလၢအအိၣ်လၢခူပူၤဝ့ၢ်ပူၤသ့ၣ်တဖၣ်လၢအခိးကွၢ်လၢ်ဝဲဒၣ်လၢအနးအကျံၤအဒၢးလီၤတအိၣ်သ့ၣ်တဖၣ် အီၣ်တအိၣ်အီတအိၣ် လီၤဟံၣ်လဲတန့ၢ် လီၤဃီလဲတန့ၢ်သ့ၣ်တဖၣ်န့ၣ်နီၤ ပဒိၣ်ဟဲထီၣ်စံးကတိၤတၢ်ယါန့ၣ် ကဲထီၣ်ဝဲတၢ်သးခုလၢအဝဲသ့ၣ်တဖၣ်အဂီၢ်န့ၣ်လီၤ. တၢ်ဝဲအံၤန့ၣ် ပကတဲမးလၢ မၤပူၤဖျဲးပှၤသးသမူ တၢ်သီၣ်ထီၣ်တၢလၢတၢ်လိၣ်ဘၣ်ဆၢကတီၢ် အဝဲဒၣ်အမ့ၢ်စ့ၢ်ကီးထံရူၢ်ကီၢ်သဲးအတၢ်ရဲၣ်တၢ်ကျဲၤတခါလၢ ကမၤနၢၤဝဲဒၣ်ထံဖိကီၢ်ဖိ ဒီးကမၤန့ၢ်ဝဲဒၣ်ထံဖိကီၢ်ဖိအသးအတၢ်အဲၣ်န့ၣ်လီၤ. ကဲဒီပုၢ်ဝဲၢ် တၢ်ဂ့ၢ်ခံခါတခါ, တၢ်ဂ့ၢ်ခံခါတခါန့ၣ် ခဲခါအံၤန့ၣ် ဘၣ်တၢ်သံကွၢ်ဝဲဒၣ်ကီၢ်ခိၣ်အသီတဂၤ လၢပိာ်မုၣ်တဂၤအံၤန့ၣ် တဲဝဲဒၣ်ခါခါအံၤန့ၣ် ပကွၢ်လၢဝ့ၢ်ဘီကီးအပူၤလၢကျဲမုၢ်ကိးဘိဒဲးန့ၣ် ပှၤဆါတၢ်သ့ၣ်တဖၣ်န့ၣ် မ့ၢ်ဝဲတၢ်ဆါတၢ်ပှ့ၤသ့ၣ်တဖၣ်မ့ၢ်ဝဲတရူးအတၢ် ဒီးအပှ့ၤဘၣ်ဒိၣ်မး အိၣ်ဝဲပတီၢ်လၢအပှ့ၤဘၣ် အပှ့ၤခၢၣ်သးဒီးအပှ့ၤဒိၣ်, အခီပညီအဂ့ၤ အဂ့ၤခၢၣ်သးဒီးအညၣ်, အိၣ်ဝဲဒၣ်သၢမတီၢ်ဒီးပှၤဆါတၢ်ဖိသ့ၣ်တဖၣ်န့ၣ် ပတထံၣ်လၢၤလၢယိၤဘၣ်နီၤ, တဲဝဲဒၣ်မ့ၢ်ဝဲဒၣ်ပှၤတရူးဖိသ့ၣ်တဖၣ်လၢအဟဲဆါတၢ်န့ၣ်လီၤ. ဒီးတကးဒံးဘၣ်လၢ online အပူၤန့ၣ် အဝဲသ့ၣ်တဖၣ်န့ၣ် ဂုၤထီၣ်ကသီထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤဒိၣ်မး ခါခါအံၤန့ၣ် ပှၤဆါတၢ်လၢပကိးလၢမဲၢ်ခါဖီၣ်ခါသ့ၣ်တဖၣ်လၢဝ့ၢ်ဘီကီးပူၤန့ၣ် ဘၣ်သဂၢၢ်ဝဲဒၣ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်ခီဖျိလၢပှၤဟဲဂုာ်န့ၢ်အဝဲသ့ၣ်အတၢ်မၤ, ပှၤဟဲဂုာ်န့ၢ်အဝဲသ့ၣ်အတၢ်ဒိးန့ၢ် ပကတဲမး အတၢ်န့ၢ်ဘၣ်, အဝဲသ့ၣ်ဆါတၢ်တန့ၢ်လၢၤဘၣ်. မ့မ့ၢ်ပှၤတရူးဖိသ့ၣ်တဖၣ်ဒီးအရှဲလၢအတီၣ်ထီၣ်ဝဲသီသ့ၣ်တဖၣ်န့ၣ် ဆါတၢ်န့ၢ်လၢ online ဒီးန့ၢ် လၢစဲပူၤဒီးန့ၢ်ပှၤလဲၤပှ့ၤအါအါဂီၢ်ဂီၢ်လီၤ. ဒီးပှၤသ့ၣ်တဖၣ်အံၤနီၤ ပှၤယိၤဖိ ပှၤယိၤကီၢ်ဖိလၢအဆါညီနုၢ်တၢ်သ့ၣ်တဖၣ်န့ၣ် အဝဲဒၣ်ကျဲၤကတၢၢ်ကတၢၢ်ဝဲဒၣ်, စံးဝဲဒၣ်ဒ်န့ၣ် တၢ်ကစီၣ်န့ၣ် တဲဝဲဒၣ် သံကွၢ်ဝဲဒၣ် ကီၢ်ခိၣ်အသီတဂၤ လၢအမ့ၢ်အူအ့န့ၣ် နအိၣ်ဒီးနတၢ်ရဲၣ်တၢ်ကျဲၤ နက ပျ့ၣ်ဘျံးကဒါဒီး နကကဟုကယာ်က့ၤပှၤယိၤကီၢ်ဖိအတၢ်ဖံးအီၣ်မၤအီၣ်ကျိၤကျဲန့ၣ် အိၣ်က့ဧါ, ဒီးနကမၤအီၤဒ်လဲၣ်. အဝဲဒၣ်စံးဝဲဒၣ်ဒ်အံၤနီၤ ပအိၣ်ဖှိၣ်တကိးလံနီၤ, ပတဲတကိးလံနီၤ. မ့မ့ၢ်လၢပဒိၣ်လၢအလီၢ်လံၤတဖုန့ၣ် အိၣ်ဒီးတၢ်ရဲၣ်တၢ်ကျဲၤပာ်စၢၤလံဒီး ပကဘၣ်ဖီၣ်ထီၣ်က့ၤဝဲအဝဲသ့ၣ်တၢ်ရဲၣ်တၢ်ကျဲၤနီၤ, ပကဘၣ်မၤထွဲက့ၤ ဒီးပကကဟုကယာ်က့ၤပှၤဆါတၢ်ပှ့ၤတၢ်လၢပှၤယိၤကီၢ်ဖိ ပှၤဆဲးလီၢ်လံၤ ပှၤလီၢ်လံၤဖီဃးလၢအဆါတ့ၢ်တၢ်လၢအမိၢ်စိၤပၢ်စိၤအဖံစူၤဖိစိၤသ့ၣ်တဖၣ်နီၤ, ဒီးပကအိၣ်ဒီးတၢ်ပလီၢ်ပဒီသးဘၣ်ဃးလၢ အဝဲ online နီၤ, ပှၤဆါတၢ်လၢ online သ့ၣ်တဖၣ်န့ၣ်နီၤ ပကကွၢ်ထံကွၢ်ဆးဒီး အတၢ်ဖိတၢ်လံၤလၢအမ့ၢ်တဂ့ၤဘၣ်သၢပျၢၤန့ၣ် ပကပတုာ်အတၢ်နီၤ လၢ online အပူၤ ပကကွၢ်ထံကွၢ်ဆးနီၤ တဲဝဲဒ်န့ၣ်နီၤ. ဘၣ်မတၤဒ်လဲၣ်နီၤ ခါအံၤန့ၣ် ပတဲမးလိၤလိၤနီၤ ပဒိၣ်န့ၣ်အၢၣ်လီၤဝဲဒၣ်လၢ တရူးအစံးဘၣ်ယဲမုၢ်ကျိၤဝဲၤကွာ်န့ၣ် ဟဲပၢဝဲဒၣ်ကီၢ်ကၠီၣ်တဲၣ်အပူၤလံန့ၣ်လီၤ. လီၤဆီဒၣ်တၢ်ဝ့ၢ်ဘီကီးအပူၤ, ဝ့ၢ်ဘီကီးပူၤ အခါအံၤန့ၣ် ယိၤသ့ၣ်တဖၣ်န့ၣ် ယိၤမုၣ်ပှၢ် ယိၤဖုပှၢ် မုၢ်ဂၤသ့ၣ်တဖၣ်န့ၣ် ဆါတၢ်တန့ၢ်လၢၤဘၣ်. နီတနံၤတနံၤန့ၣ် အိၣ်ဝဲဒၣ်တသ့လၢၤဘၣ်ဒီး ဘၣ်ငါဒီးတၢ်လီၢ်ဒီး မ့ၣ်အူပှ့ၤဒီးမတၤဒုပှ့ၤ ဟဲ ဒီဒူၣ်ဒီထၢဒီပုၢ်ဝဲၢ်, အဃိသတးန့ၣ် ကိးသတြီထီၣ်ဝဲဒၣ်ဒီးသံကွၢ်ဝဲတၢ်လၢကီၢ်ခိၣ်တဂၤအံၤဒီး ကီၢ်ခိၣ်န့ၣ်စံးဆၢအီၤဒုး တတဲဘၣ်မး တဲဝဲဒၣ်လၢပဘၣ်က့ၤအိၣ်ဖှိၣ်သကိး လီၤတံၢ်လီၤဆဲးဒီးပဒိၣ်ပပှၢ် ကိးကပၤဒဲးတဘျီမး. ဘၣ်ဆၣ်သနာ်က့နီၤ ပအိၣ်ဒီးပတၢ်ပညိၣ်ကွၢ်စိလၢပက control ဝဲသ့ၣ်တၢ်ဆါတၢ်ပှ့ၤ ဒ်သိးလၢတဟဲမၤနၢၤအီၣ်ဃီဝဲဒၣ် ယိၤအတၢ်ဆါတၢ်ပှ့ၤဘၣ်န့ၣ်လီၤ. ယဆိကမိၣ်သးစဲၤခံလံဒီပုၢ်ဝဲၢ်, စဲၤခံလီၤတံၢ်, တုၤလၢပှၤနုာ်ဃီၤန့ၢ်တၢ်ခွဲးတၢ်ယာ်ဒိးန့ၢ်ခဲလၢာ်ခဲဆ့အိၣ်ဒီးတၢ် ပကတဲကၢ်လဲၣ် promise လီၤတံၢ်လီၤဆဲးဒီး government တဘျီဒီး အဝဲဒၣ်န့ၣ် တဲနာ်က့ဖဲလဲၣ်တဲမ့ၢ်တၢ်ခွံဘျ့ခိၣ်, သနာ်က့ဒီး ကဘၣ်ပြၢမး ယိၤအတၢ်ဖိတၢ်လံၤ အမ့ၢ်ဂ့ၤဒီးပြၢ ဒီးတရူးတၢ်, OK တရူးတၢ်အတဂ့ၤဘၣ်ဆါဝဲပှ့ၤဘၣ်မ့ၢ်ဧါ, တရူးတၢ်ပှ့ၤအဂ့ၤဘၣ်ဆၣ်ဆါဝဲပှ့ၤဘၣ် နဲနယိၤတၢ်န့ၣ် နကဘၣ်ပာ်ဃာ်ဝဲဒၣ် အတၢ်ပနီၣ်တခါလၢ ကလဲၣ်ကလီၤ ယကဆါထံအံၤလီၤ. ယတၢ်ဖိတၢ်လံၤမ့ၢ်တၢ်လၢအဂ့ၤ ဒီးကဒိးန့ၢ်ဝဲဒၣ်တၢ်ဆီၣ်ထွဲလၢပဒိၣ်ဒီး အလဲၤဝဲဒၣ်ကသ့န့ၣ်လီၤ. မ့တမ့ၢ်ဘၣ်ဒုး တၢ်ဆါတၢ်ပှ့ၤကိးမံၤဒဲး လၢဃုာ်ဒီး electric လၢဃုာ်ဒီးတၢ်ဖိသၣ်တၢ်လိၣ်တၢ် တၢ်လိာ်ကွဲခဲလၢာ်ခဲဆ့ ဟံၣ်ဃီတၢ်ပီးတၢ်လီ အတၢ်လိၣ်တၢ်ထါခဲလၢာ်ခဲဆ့လၢ ပဘၣ်သူအီၤသ့ၣ်တဖၣ်န့ၣ် ခဲအံၤန့ၣ် တရူးန့ၣ် ဟဲပၢဝဲဒၣ်ကီၢ်ကၠီၣ်တဲၣ်ခဲလၢာ်လံန့ၣ်လီၤ. ဝဲဒၣ်န့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤ ဒီးပှၤလၢအဆါတၢ်ဖိသ့ၣ်တဖၣ် ကိးသတြီထီၣ်ဝဲဒၣ်လံန့ၣ်လီၤ. ဒွးဘၣ်န့ၣ် တရူးမၤဝဲသ့ဒီပုၢ်ဝဲၢ်, မၤဝဲသ့ဒီးအီၣ်ဝဲအိၣ်ဝဲန့ၣ်, OK ဧါနီၤ, အဲၣ်ဒိးဟဲပဲာ်ထံနီၤဖးအါထီၣ်ခါအံၤတစဲးဖိနီၤ. ခီဖျိလၢတရူးအတၢ်ဖိတၢ်လံၤ မုၢ်ကျိၤဝဲၤကွာ်သ့ၣ်တဖၣ် ဟဲဆီလီၤသးလၢယိၤကီၢ် ဒီးအဝဲသ့ၣ်တဖၣ်န့ၣ် မ့ၢ်ပှၤလၢအခိၣ်နူာ်ဂ့ၤ, တၢ်ဖိတၢ်လံၤတမ့ၢ်လၢတဂ့ၤဘၣ် မ့ၢ်ပှၤဂ့ၤ ဒီပုၢ်ဝဲၢ် အဝဲသ့ၣ်ဆါဝဲပှ့ၤဘၣ်ဒိၣ်မးနီၤ. တအီၣ်ဘၣ်ဝဲမညါဘၣ်နာ်က့ ဆါဝဲဒၣ်ခဲလၢာ်လီၤ. ဒ်သိးလၢအဝဲကပၢဘၣ်ဝဲ market လၢယိၤအကီၢ်သ့ၣ်တဖၣ်, ဒီးခါဆူညါန့ၣ် ကကၠီထီထီၣ်ဝဲပတီၢ်, လၢတၢ်န့ၣ်အဃိန့ၣ်နီၤ ပဒိၣ်မ့ၢ်ဟ့ၣ်နၤစ့တကလးဘး ဘၣ်ဆၣ်သနာ်က့န့ၣ် က့ၤနုာ်လီၤမဲာ်ပူၤဖဲန့ၣ်လီၤ. နာ်က့ဒီးကကိညါထီၣ်ဝဲဖးဒိၣ်နီၤ လၢပှၤလၢအအိၣ်ခိးဝဲသ့ၣ်တဖၣ်နီၤ. ဒ်သိးတဲလၢအပူၤကွံာ်န့ၣ် ကလိၣ်ဘၣ်သူ လိၣ်ဘၣ်ကွဲ လိၣ်ဘၣ်ပှ့ၤအီၣ် လိၣ်ဘၣ်မတၤဒုလဲၣ်ဒုး ပမၤသ့မး ဝဲဒၣ်န့ၣ်မ့ၢ်ပဒိၣ်အတၢ်မၤစၢၤ, ဒီးပဒိၣ်ဃီဒုးအၢၣ်လီၤအီလီၤဝဲဒၣ်လၢကဃုကျဲဟးထီၣ်လၢ ပှၤဆါတၢ်ပှ့ၤတၢ်ဒီး မုၢ်ကျိၤဝဲၤကွာ်လၢယိၤကီၢ်တကပၤ သနာ်က့ဒီးမ့ၢ်အကလဲၤဝဲပတီၢ်တုၤလဲၣ်တုၤလဲၣ်ဒုး ပတသ့ၣ်ညါဘၣ်. အဝဲဒၣ်အံၤမ့ၢ်ဝဲဒၣ်တၢ်ကစီၣ်သီကဲဘှဲကိၢ်ကိၢ်လၢၤလၢၤဒီး မ့ၢ်ဝဲဒၣ်တၢ်ကစီၣ်တခါလၢ ဝဲပတဲဒ်လဲၣ်နီၤ ပကဘၣ်ကၠီၣ်မဲာ်ကၠီၣ်နါ ပအိၣ်နာ်က့လၢကစၢၢ်ကျါကလိကျါခါခါအံၤန့ၣ် နကွၢ်ဝဲ နမၢလီၤတၢ်န့ၣ် မ့ၢ်ဆ့ကူဆ့ကၤ စးထီၣ်လၢတၢ်ပီးတၢ်လီခဲလၢာ်န့ၣ် တထံၣ်လၢကလီၤဝါတၢ်လၢၤဘၣ်, တထံၣ်လၢယိၤတၢ်ဘၣ်, ဒီးထံၣ်က့ၤယိၤတၢ်တခါလၢချံကွၢ်န့ၣ်လီၤ. ချံကွၢ်လၢပှၤဆဲးထီၣ်ဝဲ ယခးလီၤ ယဘၣ်တၢ်လံၣ်, ပှၤဆါန့ၢ်ယၤ ပှၤတဲလၢခးတၢ်ဘၣ်ဒီး ယခးတဘၣ်ဘၣ်, ဒီးယပှ့ၤဘၣ်တၢ်တဘျုးမံၤလၢခးတၢ် လၢတရူးအတၢ်စ့ၢ်ကီး နးတစဲးဒီး မ့ၢ်ယိၤတၢ်န့ၣ်ကိးညါတစဲးဒံး, မ့မ့ၢ်လၢတၢ်ကူတၢ်ကၤတၢ်မတၤဒ်လဲၣ် လၢ online ပူၤလၢနကမၢလီၤတၢ်န့ၣ် မၢလီၤတဘူၣ်လၢၤဘၣ်, အါတက့ၢ်လၢပှၤဘၣ်တၢ်လံၣ် မ့ၢ်အမ့ၢ်နီၢ်ကီၢ် တမ့ၢ်နီၢ်ကီၢ်သ့ၣ်ညါဘၣ် နဘၣ်လဲၤကွၢ်က့ၤဆဲသ့ၣ်တဖၣ်, နကမၢလီၤတၢ်တမံၤမံၤလၢ online ပူၤန့ၣ် နဘၣ်လဲၤကွၢ်က့ၤဆဲဖးဒိၣ်လၢ အမံၤအိၣ်သၣ်တုၤလၢအဆါညီနုၢ်တၢ်ဒီး ဘၣ်တၢ်နာ်န့ၢ်အီၤလၢပှၤထံဖိကီၢ်ဖိ ပှၤပှ့ၤအတၢ်အါသ့ၣ်တဖၣ်န့ၣ် ကိးညါတစဲး, နဟးမၤလၢပှၤဟးထီၣ်ဆါတၢ်လၢတၢ်ပျီပူၤဒူၣ်န့ၣ် မ့ၢ်တၢ်ဂ့ၤဘၣ်ဒီပုၢ်ဝဲၢ်ဧၢနီၤ, ပလီၢ်သး, နမ့ၢ်တဘၣ်တၢ်လံၣ်ဒံးဘၣ်န့ၣ် ယဲဒၣ်ယဘၣ်ဘၣ်လံ ယကတဲဘၣ်နၤ, ခါဆူညါန့ၣ် ကလိၣ်လိၣ်ကပှ့ၤတၢ်န့ၣ် ကွၢ်ဆဲအမံၤ, လီၤတံၢ်လီၤဆဲး, ကမၣ်လီၤတၢ်ဂ့ၢ်တၢ်တမံၤမံၤန့ၣ် သံဒီးသံကွၢ်လီၤတံၢ်လီၤဆဲး, ဒ်သိးလၢနတဘၣ်တၢ်လံၣ်ဘၣ်. ပှၤတဲနၤအ grade ကန့ၣ် အ คุณภาพ ကန့ၣ် မုၢ်တနံၤ တၢ်ဖိတၢ်လံၤဟဲတုၤလၢနအိၣ်တဘျီန့ၣ် တကျးဒါလီၤ. တမ့ၢ်တၢ်လၢအဂ့ၤဘၣ်. တနီၤနီၤန့ၣ် နသူအီၤမးတသ့ဘၣ်. ကဲထီၣ်က့ၤဝဲနဘၣ်ထၢလီၤလၢတၢ်တပူၤအဒၢပူၤန့ၣ် အဝဲမ့ၢ်တရူးအတၢ်ဖံးတၢ်မၤအတၢ်ကူၣ်သ့ၣ်တဖၣ်, ဒီးတမ့ၢ်ထဲတရူးဘၣ်နီၤ ကပီလီၤသးဒီးပှၤယိၤဖိသ့ၣ်တဖၣ် ကဖီၣ်လီၤစုဒီဒူၣ်ဒီထၢလၢအ company ပူၤန့ၣ်, ဒီးပျၢ်ထီၣ်န့ၢ်နၤတၢ်ဖိတၢ်လံၤန့ၣ် လၢအတဂ့ၤဘၣ်လဲၣ်လဲၣ်. မ့ၢ်ဘၣ်သးလၢအဂ့ၤဒုး နဘၣ်လဲၤနုာ်ဃီၤ ကွၢ်ဝဲဒၣ်လၢ အပတီၢ်လၢမၤသးဆဲလၢအမံၤဒိၣ်ထီၣ်ဒိၣ်ထီၣ်မးန့ၣ် ကကိညါဝဲဒၣ်န့ၣ်လီၤ. OK နီၤ, မ့ၢ်တၢ်ဟဲတဲပၠးဒီပုၢ်ဝဲၢ်လၢဘၣ်ဃးကျိၣ်စ့ လၢပဒိၣ်ကနီၤဝဲလၢတလါညါန့ၣ်လီၤတံၢ်လံ, ကန့ၢ်ဝဲဒၣ်ခံဘျီ ပှၤခံဖု, ဒီးကလဲၤတုၤလၢလွံၢ်ဖုညါနီၤ, တလါညါအံၤကန့ၢ်ဝဲဒၣ်ခံဘျီဧါ တဘျီဧါ နာ်က့ခီဒုးတဲဝဲဒၣ်လၢခံဘျီနီၤ, ဒီးပှၤဆါတၢ်ပှ့ၤတၢ်ဖိသ့ၣ်တဖၣ်လၢဝ့ၢ်ဘီကီးပူၤ ကအံၣ်ကအူးဝဲဒၣ်လၢ တရူးသ့ၣ်တဖၣ် ဟဲဂုာ်န့ၢ်အမုၢ်ကျိၤဝဲၤကွာ်န့ၣ်လီၤ. ပှဲၤန့ၣ်လီၤဒီပုၢ်ဝဲၢ်နီၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, မၤန့ၢ်အီၣ်ကဲပူၤဒုၣ်ပူၤဒါဆူတၢ်မၤနၢၤအဖီတၢၢ်, မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.